ဂီၤနံၤဟါလၢအဂ့ၤလီၤ. တနံၤညါအံၤ အဲၣ်ဒိးတဲဘၣ်သးဘၣ်ဃးဒီးတၢ်ဒိဖိတခါမး, ချ့တဘ့ၣ်လၢအဝဲဒၣ်မ့ၢ်ပှၤတဂၤလၢကတိၤတၢ်သ့မးနီၤ. တၢ်တဲဒၣ်တဘျီန့ၣ် တဲဒၣ်လၢ ထံကလိာ်ဝဲဒၣ်တကလိာ်နီၤ, ဒီးလၢထံကလိာ်ပူၤန့ၣ်အိၣ်ဒၣ်ဒီးချ့တဘ့ၣ် တဲဒၣ် ဒီးတဲဒၣ်တုၤမ့ၢ်လၢတၢ်ကူၣ်ထီၣ်ဒိၣ်ဒိၣ်မး တဲဒၣ်ထံကလိာ်တကလိာ်န့ၣ် မၤသးဒ်သိးထံန့ၣ်ကလိာ်သးဝဲဒၣ်စဲးဖိစဲးဖိ, ဒီးချ့တဘ့ၣ်န့ၣ် အဝဲဒၣ်ကူၣ်ထီၣ်တၢ် ကဘၣ်မၤယဲလဲၣ်မး, ထံမ့ၢ်လိာ်သးအံၤဒုးကဘၣ်လဲၤအိၣ်က့ၤဖဲလဲၣ်မး. အဝဲဒၣ်အိၣ်ဒီးတၢ်ဆိကမိၣ်ဒ်န့ၣ် ဒီးဆိကမိၣ်လၢကူၣ်ထီၣ်တၢ်လၢကဘၣ်မၤဒ်လဲၣ်ဒီး တဲဒၣ်တဘျီန့ၣ် တဲဒၣ် ထံၣ်ဒီးလၢထိၣ်ခံဘ့ၣ်ဟဲယူၤဝဲဒၣ်နီၤ. ထိၣ်ခံဘ့ၣ်ဟဲယူၤဝဲဒၣ်လၢကလိာ်န့ၣ် ဒ်သိးကဲဃုအီၣ်ညၣ် မၤသးဒ်ထိၣ်လဲၤဝါန့ၣ်, ဒ်ကဲဃုအီၣ်ညၣ်န့ၣ်, ဒီးဖဲတဘျီဃီန့ၣ် အဝဲဒၣ်ချ့တဘ့ၣ်န့ၣ် စးထီၣ်တၢ်ကတိၤနီၤ, တဲဒၣ်လၢ နသုမၤစၢၤယၤကသ့ဧါနီၤ, တဲဒၣ်လၢ ယတအဲၣ်ဒိးအိၣ်ဖဲလၢၤဘၣ်နီၤ, ယအဲၣ်ဒိးလဲၤအိၣ်လၢတၢ်လီၢ်အသီတတီၤ, ခီဖျိလၢဖဲအံၤန့ၣ် ထံန့ၣ်ကလိာ်သးလီၤ. ထိၣ်ဆိကမိၣ်ဃဲဃဲဃဲ ကဘၣ်မၤစၢၤဒ်လဲၣ်မး ချ့တဘ့ၣ်ညါအံၤ, ကဘၣ်မၤစၢၤဒ်လဲၣ်ဒီး ဘၣ်ဆၣ်ဒီးထိၣ်ဆိကမိၣ်အီၤ တၢ်ကူၣ်ထီၣ်ဒီးတမံၤမး, ပသးအိၣ်မၤစၢၤနၤလီၤ, ဘၣ်ဆၣ်ဒီး တၢ်လၢ နကဘၣ်အၢၣ်လီၤပှၤန့ၣ် နကဘၣ်အိၣ်ဒီးပကတဲမနုၤ တၢ်အၢၣ်လီၤလၢအတီမး, ဒီးပမ့ၢ်တဲနၤဒီး နဘၣ်မၤပိာ်ထွဲပတၢ်တဲမး, တဲဒၣ်လၢ ပတၢ်တိာ်ကျဲၤန့ၣ်မ့ၢ်ဒၣ်ဒ်အံၤ, တဲဒၣ်လၢ ပဝဲဒၣ်ခံဘ့ၣ်န့ၣ်မး, ပကအ့ၣ်ကၠိၣ်ဝဲဒၣ်နီၣ်က့မး, တခီတဘ့ၣ် နဲဒၣ်ဃီနအိၣ်လၢတၢ်သးကံၢ်, နဲဒၣ်ဃီနအ့ၣ်တံၢ်ယဲနီၣ်က့တဘိန့ၣ်မး, ဒီးပဝဲဒၣ်ခံဘ့ၣ်န့ၣ် ပကယူၤလၢတၢ်ဖးဖီန့ၣ်မး, ဒီးနဘၣ်အ့ၣ်ဒံၣ်ဃဲဃဲလီၤ, နအီၣ်ဒၣ်နကိာ်ပူၤတသ့ဘၣ်, တဲန့ၣ်ချ့န့ၣ်, ချ့န့ၣ်လၢအပူၤကွံာ်မ့ၢ်ပှၤလၢကတိၤတၢ်သ့ကတိၤတၢ်အါအံၤန့ၣ်မး, တဲဒၣ်နအီၣ်ဒၣ်နကိာ်ပူၤတသ့ဘၣ်အီၤ, နမ့ၢ်အီၣ်ဒၣ်နကိာ်ပူၤဒုး တၢ်ကီတၢ်ခဲကဘၣ်နၤဖးဒိၣ်နီၤ. ဖဲန့ၣ်တဘျီန့ၣ် ချ့န့ၣ်အၢၣ်လီၤ ယကမၤပိာ်ထွဲမး, ယကမၤဒ်သိးနတဲ, ဒီးဖဲန့ၣ်ဒီးတုၤမ့ၢ်လၢအၢၣ်လီၤအီလီၤသးဝံၤလီၢ်ခံဒီးစးထီၣ်တၢ်မၤမး, စးထီၣ်တၢ်မၤတဘျီဃီန့ၣ်ဒီး ထိၣ်ခံဘ့ၣ်န့ၣ် စးထီၣ်အ့ၣ်ထၢဝဲဒၣ်နီၣ်က့လၢ တခီတဘ့ၣ်မး, နီၣ်က့ဖးထီန့ၣ် အ့ၣ်ထၢတခီတဘ့ၣ်ဒီး မုၢ်ချ့အိၣ်လၢတၢ်သးကံၢ်န့ၣ် အ့ၣ်ထၢဝဲဒၣ် ဒီးတဲကဒါဒီးချ့န့ၣ် အါထီၣ်နီၢ်ကီၢ်ပူၤတဂ့ၤဧါ, နမ့ၢ်အါထီၣ်နီၢ်ကီၢ်ပူၤန့ၣ် တၢ်ကီတၢ်ခဲကဘၣ်နၤ. ဖဲန့ၣ်တဘျီဒီး ချ့အၢၣ်လီၤအီလီၤဝံၤဒီး ထိၣ်ခံဘ့ၣ်စးထီၣ်ယူၤထီၣ်အံၤနၤ, ယူၤထီၣ်ဝဲတဘျီဃီန့ၣ် ယူၤလၢတၢ်ဖးဖီန့ၣ်မး, တုၤလၢယူၤလၢတၢ်ဖးဖီဘၣ်ဒီး ပှၤကညီကရၢအိၣ်လၢတၢ်ဖီလာ်န့ၣ်ဒီး ထံၣ်ဘၣ်ကဒါဒီး ချ့ဘ့ၣ်ယူၤထီၣ်လၢတၢ်ဖးဖီ, တဲဒၣ် တၢ်ခးလိာ်လးမးလဲၣ်, တဲဒၣ်ချ့တဘ့ၣ် တဲဒၣ်အီၣ်ရိၣ်အီပီ အမိၢ်အဒါတမ့ၢ်လၢကဘၣ်ယူၤဘၣ် ချ့ဘ့ၣ် လဲၤယူၤထီၣ်က့ၤဒီးလၢတၢ်ဖးဖီဒီး တုၤမ့ၢ်လၢပှၤကညီတဲဒီးချ့တဘ့ၣ် အီၣ်ရိၣ်အီပီ တၢ်ကူၣ်ဘၣ်ကူၣ်သ့တအိၣ်ဘၣ်ဒ်န့ၣ် အသးထီၣ်နၤချ့ဘ့ၣ်, အိၣ်လၢတၢ်ဖးဖီန့ၣ် အသးထီၣ်ဘၣ်, တုၤလၢအသးထီၣ်ဒီးပှၤကညီတဲအီၤဒ်န့ၣ်တဘျီဃီဒီး အဝဲဒၣ်ဆိကမိၣ်ကတဲဆၢဝဲ, အီၣ်ထီၣ်အကိာ်ပူၤတထံၣ် လီၤတဲာ်ဝဲဒၣ်ဆူတၢ်ဖီလာ်န့ၣ်ဃဲ တုၤလၢအီၣ်ထီၣ်အကိာ်ပူၤလီၤတဲာ်ဒီးလၢတၢ်ဖီလာ်တဘျီဃီန့ၣ် တၢ်ကီတၢ်ခဲဘၣ်လၢတၢ်အိၣ်မူပူၤဒီးဖဲန့ၣ်ဒီး ချ့တဘ့ၣ်န့ၣ်သံဝဲဒၣ်မး, ချ့တဘ့ၣ်န့ၣ်သံဝဲဒၣ် ဘၣ်ဆၣ်ဒီးထိၣ်လၢအဲၣ်ဒိးမၤစၢၤဒီးချ့တကပူၤချ့ဒီး မၤက့ၤဝဲဒၣ်တန့ၢ်လၢၤ. တၢ်ဒိဖိတခါညါန့ၣ် အဲၣ်ဒိးတဲဒၣ်လၢ တၢ်တိာ်ပာ်ဒီးတၢ်မုၢ်လၢ်လၢပတိာ်ပာ်န့ၣ်မး ကဘၣ်အိၣ်ဒီးတၢ်သးစူၤမး, ပကဘၣ်အိၣ်ဒီးတၢ်ကိးသူၣ်ကိးသးတၢ်သးစူၤအါဘျီ လၢပကတိာ်ပာ်လၢပကလဲၤတုၤဖီတၢၣ်တခါခါန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်အါမံၤမး လၢတၢ်ဘၢၣ်စၢၤန့ၣ်, ပမ့ၢ်တအိၣ်ဒီးတၢ်သးစူၤမးန့ၣ် အါဘျီ ပဖီတၢၣ်န့ၣ်တတုၤန့ၢ်က့ၤပှၤလၢၤဘၣ်မး. အဃိန့ၣ်တၢ်ဒီး အဲၣ်ဒိးဟ့ၣ်ဂံၢ်ဘါပဝဲဒၣ်သ့ၣ်တဖၣ် လၢတၢ်ဂ့ၢ်ညါန့ၣ် ပမ့ၢ်အိၣ်ဒီးပတၢ်ကွၢ်စိလၢအယံၤလၢအထီန့ၣ်မး, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် ပကအိၣ်ဒီးတၢ်ကိးသူၣ်ကိးသးဒီး ပကမုၢ်လၢ်လၢပဖီတၢၣ်န့ၣ် တုၤလၢကတၢၢ်နီၤ, ပန့ၣ်မး ပကလဲၤတုၤလၢဖီတၢၣ်န့ၣ်လီၤ. တၢ်ဘျုးဒိၣ်မးလီၤ.